ဟါလၢအဂ့ၤ ဟါလၢအဂ့ၤ, ကိးဒံကိးဂၤ ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ, စံးဘျုးသုအဒိၣ်အါလၢတၢ်ဟ့ၣ်ဂံၢ်ဘါ ယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖးန့ၣ်လီၤ. တနံၤညါသီ 30 မ့ၢ်နီၤ 12 လါ တၢ်ကစီၣ်ဂ့ၤဝဲဒၣ်လၢပှၤလၢအအိၣ်ဒီးထူသ့ၣ်တဖၣ်, ဘၣ်ဃးလၢထူအတၢ်ကစီၣ်နၤဧၢ, ပှၤလၢအပှ့ၤပာ်ထူသ့ၣ်တဖၣ် ဖဲထူ နၤဒံးထူ ပသံးထူ, ပှၤတနီၤနီၤန့ၣ်စူးဃာ်ဝဲဒၣ်လၢထူ, န့ၢ်ဘၣ်စ့ဒီးပှ့ၤဝဲဒၣ်, မ့မ့ၢ်ယဲယပှ့ၤတန့ၢ်ဘၣ်ထူ, တဘိမးယတသိးဘၣ်ပသံးထူဘၣ်, ဒီးဖဲထူတအိၣ်နီတဘိက့ဘၣ်, ဒီး ပတဲယလဲၤသးခုခုဒီးပှၤလၢအပာ်ဃာ်ထူသ့ၣ်တဖၣ်န့ၣ်လီၤ. တၢ်ကစီၣ်တခါအံၤန့ၣ် စံးဝဲဒၣ်ဒ်အံၤနီၤ, ထူအပှ့ၤတနံၤညါအံၤ အသီ 30 12 လါ 2025 နီၤ, တဲဝဲဒၣ်ကရူၢ်ကရၢဖးဒိၣ်လၢကီၢ်ကၠီၣ်တဲၣ်ပူၤလၢအဆါထူန့ၣ် ပာ်ဖျါထီၣ်ဝဲထူအပှ့ၤန့ၣ် လီၤဝဲဒၣ်ဒိၣ်မး တဲဝဲတနံၤညါအံၤ, လီၤဝဲဒၣ်တုၤလၢ အမၢလၢဖီလာ်ညါတဲဝဲဒၣ်နီၤ, ဒီးကွဲးကဒါဒီးဝဲဒၣ်တဲဝဲဒၣ် ဆၢတဲာ်လီၤနသးမ့ၢ်ချ့တဲဝဲဒၣ်, လဲၤ အခီပညီ ထိၣ်သတြီၤအပှ့ၤဒီးဆါကွံာ်အီၤ နကန့ၢ်ဘၣ်အမၠး, အဲၣ်ဒိးတဲဝဲဒ်န့ၣ်, အခီပညီ จะได้กำไร နီၤ, เทียบ ကွဲးလီၤဝဲဒၣ် รีบตัดสินใจเทียบราคาวันนี้ အဝဲန့ၣ် ဘၣ်ဃးလၢ ထူသ့ၣ်တဖၣ် ကအိၣ်ဝဲဒၣ်ခံမျိုးမး, ထူကိၣ်လိၣ် ဒီလိၣ်တခါန့ၣ်နီၤ အိၣ်ဖးထီဖးထီန့ၣ် အါတက့ၢ်ပှၤမၤဝဲဒ်န့ၣ် ဒီးပှၤတီၢ်လီၤဝဲဒၣ်ဒီးတစံးစ့ၢ်ကီး, အဝဲဒၣ်ကမ့ၢ်ဝဲဒၣ်ထူလၢအဘၣ်တၢ်သိၣ်တၢ်သီ, မ့မ့ၢ်အဝဲတခါန့ၣ် ကၠီၣ်တဲၣ်ကိးဝဲထူ ทองรูปพรรณ အဝဲဒၣ်န့ၣ် နၤဒံးထူ ဖဲထူ မသံးထူ သ့ၣ်တဖၣ် အဝဲခၣ်ပၤထူ အိၣ်ကိးမံၤလီၤ, ဖဲ အဝဲ ခိၣ်မီၢ်ထူ ခိၣ်ဆီ ခိၣ်သလုးထူ အဝဲဒၣ်န့ၣ် ဟီၣ်ခိၣ်တဘ့ၣ်ညါချၢဃံ တၢ်လုၢ်ဒိၣ်ပှ့ၤဒိၣ်န့ၣ် မ့ၢ်ဒၣ်ထူန့ၣ်လီၤ. ဒီး တဲဝဲဒၣ်ဒ်အံၤနီၤ ထူအပှ့ၤန့ၣ်လီၤဝဲဒၣ် မ့မ့ၢ်လၢပဆါ ဆဲပှ့ၤဝဲဝံၤန့ၣ် ဆါကဒါက့ၤဝဲဒၣ်န့ၣ် တဘးန့ၣ် 6,500 မၢ, 6,5950, 6,5950 ဘး, အဝဲဒၣ်န့ၣ်ဆါက့ၤဝဲဒၣ်, အပှ့ၤဝဲဃီဒုး ဆံးအါလဲၣ်ဒုး ခဲကီးတၢ်ကစီၣ်ကတဲဝဲဒၣ်န့ၣ်လီၤ. တဲဝဲထူန့ၣ် အပှ့ၤလီၤမး ပသံထံၣ်အီၤန့ၣ် တနံၤညါလီၤဝဲဒၣ်တမၢဒီးသၢပီၢ်ယဲၢ်ဆံညါ, တဘးန့ၣ်အီၤ လီၤဖးဒိၣ်ညါတၢ်န့ၣ် ပှၤလၢအဆါထူသ့ၣ်တဖၣ်န့ၣ်, ဒီး တဲဝဲထိၣ်သတြီၤဝဲဒၣ် ထူအပှ့ၤနီၤ, ခဲခဲအံၤန့ၣ် ဒ်သိးဆါဝဲဒၣ်ယတဲမကီၢ်န့ၣ် ขายออก ซื้อ ပှ့ၤ ပှၤတၢ်ဒီးတမျိုး, ဆါက့ၤဒီးအပှ့ၤကဘၣ်ဒိၣ်ထီၣ်တစဲးဖိ, ပှ့ၤဒိၣ်ထီၣ်လၢပီၢ်ယလီၤတၢ်န့ၣ် ကအိၣ်ဒီးတၢ်ပဲာ်ထံနီၤဖးတစဲးဖိခဲကီးနီၤ ဒီပုၢ်ဝဲၢ်သ့ၣ်, မ့မ့ၢ်ထူ တဲဝဲဒၣ် ထူဒီကျီၣ်နီၤ မ့မ့ၢ် 96 ဖီၣ်ယဲၢ် percent န့ၣ် အခီပညီ 95.5 เปอร์เซ็นต์ နီၤ အဝဲဒၣ်န့ၣ် ပှ့ၤဝဲဒၣ်လၢကီၢ်ကၠီၣ်တဲၣ်အပူၤန့ၣ် တဘးန့ၣ် 6,500 မၢဒီး 50, မ့မ့ၢ်ဆါကဒါက့ၤဝဲန့ၣ် 6,500 မၢဒီးတပီၢ်ဒီး 50 န့ၣ်လီၤ. အဝဲဒၣ်န့ၣ် တၢ်ပာ်ဖျါဝဲဒၣ်ခံဘျီတဘျီလံ တဲဝဲဒၣ်ဒ်န့ၣ်, မ့မ့ၢ်လၢထူ ကၠီၣ်တဲၣ်သူတၢ်ကတိၤ ทองรูปพรรณ ခီပညီထူလၢ အဘၣ်တၢ်ဒုးကဲထီၣ်အီၤလၢတၢ်ဃံတၢ်လၤသ့ၣ်တဖၣ် 96 ဖီၣ်ယဲၢ် percent န့ၣ် ပှ့ၤဝဲဒၣ်လၢ ဃုကလးတဘးန့ၣ်အီၤ 6,3747 ဖီၣ် 80 ဘးန့ၣ်လီၤ. ဖီၣ် အခီပညီန့ၣ် ကၠိၣ် တၢ်တခါန့ၣ် အဝဲအစတၢ်န့ၣ် ယိၤကိးဝဲဒၣ်နီၤ. မ့မ့ၢ်လၢဆါကဒါက့ၤဝဲဒၣ်န့ၣ် နကွၢ်ကွၢ်န့ၣ် တၢ်ကပှ့ၤကထီၣ်စဲးဖိက့ၤနီၤ. ထူလၢဖဲထူနၢ်ဒံးထူဒူၣ်န့ၣ်အီၤ ဆါကဒါက့ၤဝဲဃီန့ၣ် 6,5950 တဲဝဲဒၣ်ဒ်န့ၣ် တဘးန့ၣ်နီၤ. မ့မ့ၢ်လၢဟီၣ်ခိၣ်ဒီဘ့ၣ်အတၢ်ပှ့ၤတၢ်ဆါထူ ကိးဝဲဒၣ်လၢ Gold Spot တခါန့ၣ်နီၤ အဝဲအိၣ်ဝဲဒၣ်ဖဲလွံၢ်မၢ သၢပီၢ်ဃုဆံ dollar န့ၣ်လီၤ. ကိးဝဲဒၣ်လၢ 4,360.00 เหรียญสหรัฐ တီၢ်အီ အဝဲန့ၣ်ပှၤလၢအဆါထူပှဲၤထူဒုး ပှၤလၢထူအိၣ်ဒုးဝဲ အမံၤဝဲဒၣ်လၢတၢ်တဘျီညါအံၤန့ၣ်လီၤ. ကဲ report ကဒါက့ၤဒ်အံၤန့ၣ်လီၤ. ပှ့ၤထူကိၣ်လိၤန့ၣ် ပှ့ၤပှၤတၢ်န့ၣ် 6550 ဆါကဒါက့ၤ 65,150 တဘးန့ၣ်အီၤ, ဝဲထွံၣ်တဒု မီၤယဲၢ်မတဂၤလဲၣ်နၤ, ထွံၣ်ပှၤမ့ၢ်ဟဲလၢဒၢးခီၣ်ထံးဝဲ လူၤမီၤလူၤအ့ၣ်ဘၣ်ဒူမးမးလီၤ. သနာ်က့တအ့ၣ်ဒံးပှၤညီနီတဂၤယ့ၢ်ဘၣ်. ကဲ မ့မ့ၢ်လၢ ทองรูปพรรณ ထူအတၢ်ကယၢကယဲၢ် ယက report က့ၤတစဲးနီၤ, တဘးန့ၣ် 63,747 ဖီၣ် 80 ဒီးဆါကဒါက့ၤဝဲ 65,000 ပှၤကွံာ်ဒိၣ်ထီၣ်တဆံး, 65,950 န့ၣ်လီၤ. အဝဲဒၣ်အံၤမ့ၢ် တၢ်ကစီၣ်အမုာ်တခါလၢပှၤလၢပာ်ဖှိၣ်ဃာ်ထူ နမ့ၢ်လဲၤဆါနမံၤလီၤ တဲဝဲဒၣ်ဒ်န့ၣ်, တဲဝဲဒၣ်ဆၢတဲာ်လီၤနသးမ့ၢ်ချ့ တဲဝဲဒၣ် မၤယံာ်မၤနီၢ်နသးတဂ့ၤ. အခီပညီ နမ့ၢ်ပာ်ဖှိၣ်ဘၣ်ထူန့ၣ် နကအီၣ်ဘၣ်မံၤအါအါဂီၢ်ဂီၢ် ပှၤတနီၤနီၤအထူအါဒိၣ်မး. အဝဲန့ၣ်ဒုးခိၣ်နၢ်လၢကီၢ်ကၠီၣ်တဲၣ်တနီၤနီၤလၢအလဲၤပာ်ဃာ်ထူလၢ Cambodia ကီၢ်ဒီး ဝဲန့ၣ်ဒုး ဒီးကြံၣ်ဒီးကြံၣ်အကၠီၤလၢ အကယၤကယၤသ့ၣ်တဖၣ်ဒီး အဝဲမံၤဝဲနီၤ. တၢ်တမံၤဒီးလၢယအဲၣ်ဒိးပဲာ်ထံနီၤဖးန့ၣ် မ့ၢ်ဝဲဒၣ်တၢ်လိာ်ကွဲထီၣ်လိာ်ကွဲလီၤဝဲ marketing, market အတၢ်ဂဲၤ, ပှၤစံးဝါယ့ဖိအတၢ်ဂဲၤ, ဟီၣ်ခိၣ်ဒီဘ့ၣ်စံးဝါယ့အတၢ်ဂဲၤ ဘၣ်ဃးလၢထူ, ကဒုးထီၣ်ပှ့ၤဒီးထီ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  ပှၤပှ့ၤဒံးဧါနီၤ. ပှ့ၤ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  ထူပှ့ၤထီၣ်လံ တနီၤနီၤထူပှ့ၤထီၣ်တမ့ၢ်လၢ အကဆါဘၣ် အဝဲလူၤပှ့ၤပာ်တၢ်ဃီ, မၤသးလီၤတထံၣ်ညါထူပှ့ၤလီၤကဒါက့ၤဝဲ, ပှၤလၢအထူအါသ့ၣ်တဖၣ်မ့ၢ်ဆါဒီးစိ တၢ်ပှ့ၤဘၣ်ဝဲလၢအပှ့ၤဒိၣ်ခါ, အဃိသတးန့ၣ် ပှၤလၢအပှ့ၤပာ်ဃာ်လၢအပှ့ၤဆံးခါန့ၣ် တၢ်ခွဲးတၢ်ယာ်လၢအဝဲမ့ၢ်ဆါဝဲဒီး ဒိးန့ၢ်ဝဲဒၣ် အတိၤအမံၤအဖီ အထိးနါကိးဝဲဒၣ်နီၤ. မ့မ့ၢ်လၢပှၤလၢအပှ့ၤဃာ်ဝဲဒၣ်လၢ အထူပှ့ၤထီၣ်အခါဒီး နဆါကွံာ်နစိန့ၣ်လီၤ. အဝဲမ့ၢ်ဝဲဒၣ်ကၠီၣ်တဲၣ်ကိးဝဲ การตลาด ပှၤလိာ်ကွဲဝဲဒၣ် တၢ်ပှ့ၤတၢ်ကလံၤတမ့ၢ်ထဲထူဘၣ်, တၢ်ဖိတၢ်လံၤကိးမံၤဒဲး ဘၣ်ဃးလၢစံးဝါယ့န့ၣ် အိၣ်ဒီးပှၤ control တၢ်အခိၣ်ဆၢၣ် လၢအကဒုးလီၤဝဲသ့ ကဒုးထီၣ်ဝဲသ့ ကလိာ်ကွဲဒ်လဲၣ် ဒ်သိးလၢ တနံၣ်အတလါအတီၢ်ပူၤကန့ၢ်က့ၤဝဲအမံၤအါအါဂီၢ်ဂီၢ်န့ၣ် အဝဲသ့ၣ်မၤဝဲသ့ လၢတၢ်ဖိတၢ်လံၤအါကလုာ် လီၤဆီဒၣ်တၢ် တၢ်ကစီၣ်တခါတဲဝဲဒၣ်လၢထူအဂ့ၢ်န့ၣ်လီၤ. တဲမၤပှဲၤန့ၣ်လီၤ. အိၣ်ဆူၣ်အိၣ်ချ့ ဒီပုၢ်ဝဲၢ်ကညီဖိဆူတၢ်မၤနၢၤဖီတၢၣ် မ့ၢ်တၢ်ဆၢဂ့ၤပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.